မဆါအ့ဖြ့လါထီၣ် 5 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲၤကီၢ်စဲၣ် မုၢ်ဒိၣ်ကီၢ်ဆၣ် မီၣ်လမၠဲၣ်သ့ၣ် သၣ်ဖၠူၣ်စယါသိလ့ၣ်ကျဲမုၢ်ခိၣ်အဖီခိၣ် အ့ဖြ့လါထီၣ် 4 သီ ဟါခီ 5 နၣ်ရံၣ်ဘျဲၣ်ဆၢကတီၢ် မ့ၢ်အဝ့ၢ်တခီပၤဒီး ကလဲၤထီၣ်ဝဲလၢဝ့ၢ်တကူၣ်အဝ့ၢ် သိလ့ၣ်တီၢ်ဝဲညၣ်အူ 12 ဘ့ၣ်သိလ့ၣ်တစိၤန့ၣ် ဘၣ်တၢ်ခးအီၤအဃိ သိလ့ၣ်ဖီခိၣ် အဝဲပိာ်ဝဲသိလ့ၣ်အခံ အသး 35 နံၣ်အပိာ်ခွါတဂၤသံကွံာ်အိၣ်န့ၣ်လီၤ. ဘၣ်တၢ်ခးအီၤဝံၤအလီၢ်ခံ သုးမီၤစိရိၤပှၤသုးဖိအပလံးသ့ၣ်တဖၣ် ဟဲလီၤဝဲဒီးသုးကွၢ်သုးဒီတၢ်အဆၢကတီၢ်န့ၣ် ဝၤဖီၣ်တၢ်စုတၢ်ကဝဲၤအဖုကရၢတဖုအတၢ်ဒုးအီၤအိၣ်န့ၣ်လီၤ. လၢတၢ်ဒုးတဘျီအံၤန့ၣ် သုးမီၤစိရိၤပှၤသုးဖိတခီပၤ တဲဝဲလၢ တလၢၤကီၢ်သီပဒိၣ်ပှၤသုးဖိအတၢ်ဒုးအီၤဒီး ဝၤဖီၣ်တၢ်စုတၢ်ကဝဲၤတခီပၤ တတဲဖျါထီၣ်ဝဲတၢ်နီတမံၤဒံးဘၣ်န့ၣ်လီၤ. သိလ့ၣ်ဖီခိၣ် ဝၤပိာ်သိလ့ၣ်အခံလၢအသံတဂၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ် က့ၤစိာ်ဝဲလၢမီၣ်လမၠဲၣ်အဝ့ၢ် ကမၤဝဲတၢ်ဆါဟံၣ်တခီပၤအိၣ်န့ၣ်လီၤ. ဖဲတလဲၤကီၢ်စဲၣ် ဘံလ့ကီၢ်ဆၣ် အ့ဖြ့လါထီၣ် 1 သီ မုၢ်ထူၣ် 12 နၣ်ရံၣ်အဆၢကတီၢ်ဒီးတုၤလၢ 12 နၣ်ရံၣ် 17 မံးနံးအဆၢကတီၢ် လ့က့ၣ်သဝီကိးညါပူၤ သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လွံၢ်ဝီဒီး ဟံၣ် 12 ဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. အ့ဖြ့လါထီၣ် 2 သီအနံၤ မုၢ်နၤခီနၣ်ရံၣ် 10 58 မံးနံးအဆၢကတီၢ် လ့က့ၣ်သဝီသီခါဖၠၣ်တၢ်လီၢ်ကဝီၤကိးညါပူၤ သုးမီၤစိရိၤအသုးကၠဲးဖဲးတၢ် ဟဲတ့ၢ်လီၤဝဲဒၣ် ပီၣ် 300 မ့ၣ်ပိၢ်ခံဖျၢၣ်ဒီး သီခါဖၠၣ်တၢ်လီၢ်ကဝီၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကခ့ၣ်ကီၢ်စဲၣ် ဖၣ်ကၣ်အဝ့ၢ် သုးမီၤစိရိၤအသုးဘျူးဟးတၢ်လုၢ်ခိၣ်အဖီခိၣ်န့ၣ် အ့ဖြ့လါထီၣ် 4 သီဟါခီအဆၢကတီၢ် KIA ပာ်ဖှိၣ်ပှၤသုးဖိသ့ၣ်တဖၣ် တ့ၢ်လီၤဝဲမ့ၣ်ပိၢ်လၢ drone ဒီး သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် ဆၣ်ကဆီတခီပၤ ဟိၣ်ပီကီၢ်ဆၣ် ညၣ်ပဲၣ်အသဝီကိးညါပူၤ မၢ်ၡလါထီၣ်သီ 30 အနံၤ PNO ပှၤသုးဖိ သုးမီၤစိရိၤပှၤသုးဖိဒီး အပလံးသ့ၣ်တဖၣ် ဝၤနုာ်ဝဲဒီး သဝီသးပှၢ်ဒီး သဝီဖိ 12 ဂၤ က့ၤဖီၣ်ဝဲအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် ဖီၣ်တဃာ်ဝဲသ့ၣ်တဖၣ် ပာ်ဝဲလၢပလံးတၢ်လီၢ်ကဝီၤဒီး သဝီန့ၣ် မံမၤဟးဂီၤကွံာ်ဝဲန့ၣ် အဝဲက့ၤသ့ၣ်ကစ့ပျၢ်လီၤကွံာ်ဝဲအိၣ်ဒီး မ့ၢ်ဝဲအတၢ်ထိလီၤစုမုၢ်ကျဲသ့ၣ်တဖၣ်အိၣ်န့ၣ်လီၤ. ဟိၣ်ပီ အဝ့ၢ် နၣ်ဒီသီခါဖၠၣ်တၢ်လီၢ်ကဝီၤ ဆၣ်ကဆီတခီပၤန့ၣ် ညၣ်ပဲၣ်အသဝီဘၣ်တၢ်သူၣ်ထီၣ်အိၣ်အနံၣ် 50 လၢအဘျဲၣ်လံဒီး ဟံၣ်အဖျၢၣ်ခဲလၢာ်ကစ့အိၣ် 300 ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ အ့ၣ်ယၣ်ဝတံၣ်ကီၢ်ဒိၣ် အ့ဖြ့လါထီၣ် 3 သီဟါခီအဆၢကတီၢ် သးဘၣ်ကီၢ်ဆၣ် သုးမီၤစိရိၤအသုး ခလရ 308 အသုးတၢ်လီၢ်ကဝီၤပှၤသုးဖိသ့ၣ်တဖၣ်န့ၣ် ဘၣ်တၢ်ဆှၢအီၤလၢ လ့မျက်နှာကီၢ်ဆၣ် သုးသိလ့ၣ်လဲၤတုၤဖဲ စဲစဲယိၤအသဝီအကပၤ အပှၤသုးဖိဃုဂၤန့ၣ် စံၣ်လီၤလၢသိလ့ၣ်ဖီခိၣ် ထီၣ်ထီၣ်ဃ့ၢ်ပူၤဖျဲးကွံာ်အိၣ်န့ၣ်လီၤ. အ့ဖြ့လါထီၣ် 4 သီ မုၢ်ဃ့ၢ်လီၤဆၢကတီၢ် ဘၣ်တၢ်က့ၤဖီၣ်တန့ၢ်ဒံးဘၣ်န့ၣ်လီၤ. အာရက္ခသုးမုၢ် AA ပာ်ဖှိၣ်အပှၤသုးဖိဒီး သုးမီၤစိရိၤပှၤသုးဖိသ့ၣ်တဖၣ် တၢ်ဒုးကဲထီၣ်ဖဲ အ့ၣ်ယၣ်ဝတံၣ်ကီၢ်ဒိၣ် လ့မျက်နှာကီၢ်ဆၣ်လီၢ်ကဝီၤကိးညါပူၤန့ၣ် မၢ်ၡလါ 2 တနွံအတီၢ်ပူၤ ပှၤသုးဖိဘၣ်တၢ်ဆှၢထီၣ်လၢသးဘၣ် ဟ့ၣ်သဒၣ်ဒနုဖၠူၣ်အကျဲတခီပၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ပၣ်ကီၢ်ဆၣ်ဒီး မၠဲၣ်ကီၢ်ဆၣ်အဆၢ ဖလၣ်ဂၤ ရ့ၣ်နီၣ်မီၣ်ကပိာ်ကပၤ အ့ဖြ့လါထီၣ် 4 သီ မုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ် ကဘီယူၤယဲၢ်စိၤ ဟဲတ့ၢ်လီၤမ့ၣ်ပိၢ် 11 ဝီအဃိ PDF ပှၤသုးဖိသံကွံာ်ဃုဂၤဒီး ဘၣ်ဒိဘၣ်ထံး 11 ဂၤအိၣ်န့ၣ်လီၤ. ဟံၣ်တနီၤဒီးတၢ်သူၣ်ထီၣ်တနီၤဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မိထံလါအဝ့ၢ် သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ ရှမ်းဒဲသုးတၢ်လီၢ်ကဝီၤန့ၣ် အ့ဖြ့လါထီၣ် 2 သီ ဂီၤခီ 4 နၣ်ရံၣ် 26 မံးနံးဆၢကတီၢ် BWN ပှၤသုးဖိလၢခးလၢ 107 မမ ရှါတဒီးအဖျၢၣ် 10 ဒီး နွံဖျၢၣ်န့ၣ် လီၤတဲာ်လၢသုးတၢ်လီၢ်ကဝီၤကိးညါပူၤအဃိ သုးမီၤစိရိၤပှၤသုးဖိဘၣ်ဒိဘၣ်ထံးဃိးဂၤဒီး သုးတၢ်လီၢ်ကဝီၤကိးညါပူၤ ပှၤမၤတၢ်ဖိဘၣ်ဒိဘၣ်ထံးဃုဂၤ ခဲလၢာ်ကစ့ 14 ဂၤအိၣ်န့ၣ်လီၤ. သုးမီၤစိရိၤအသုးတၢ်လီၢ်ကဝီၤကိးညါပူၤ ပာ်ဝဲသိလ့ၣ် တၢ်လီၢ်ကဝီၤခံဖျၢၣ်ဘၣ်ဒိအဃိ သိလ့ၣ်တစိၤမ့ၢ်အိၣ်အီၤဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤ. တၢ်ဘျုး.